မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိးလံာ်ထါစံးထီၣ်ပတြၢၤအယုၢ် 36 ဆၢဖိ 1 ပလၢ 12 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤ ပသ့ၣ်ညါ လၢတလါအံၤမ့ၢ်လါ December ဒီးပသူၣ်ခုသးခုလၢအပူၤအသိးန့ၣ်ဒီး ပအဲၣ်မၤလိကစၢ်အကလုၢ်ကထါ ပသးခုလၢကစၢ်အကလုၢ်ကထါအပူၤ တၢ်ဘျုးလီၤ. ယွၤအတၢ်သးခု, ယွၤအတၢ်အုၣ်က့ၤခီၣ်က့ၤ တၢ်မ့ၢ်တၢ်တီသ့ၣ်တဖၣ် သုတလဲၤပူၤကွံာ်ပှၤဒီး ပသုတလီၤဘျၢကွံာ်လၢဟီၣ်ခိၣ်တၢ်အၢတၢ်သီတၢ်ခံးတၢ်နၤအပူၤတဂ့ၤ. ဒီးကစၢ်ယွၤအကလုၢ်ကထါတတီၤအံၤ ကမၤမူထီၣ်က့ၤပှၤ ကဟ့ၣ်က့ၤပှၤတၢ်သိၣ်လိတၢ်ကူၣ်သ့ကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 36 လၢညါတဘျီပမၤလိအီၤန့ၣ် တတီတၢ်အၢပၢအသး, ပှၤတီယွၤဘျုးသ့ၣ်ညါမးအံၤန့ၣ်လီၤ. အခီပညီ ပှၤတတီတလိၤဆဲန့ၣ် တၢ်အၢတၢ်သီ အဝဲဆဲန့ၣ်ပၢအသးလီၤ. ဘၣ်ဆၣ်က့အီၤန့ၣ်ဒီး လၢပှၤတီပှၤလိၤသ့ၣ်တဖၣ်အဂီၢ်ဒ်ဒီး အဝဲအံၤန့ၣ် ကစၢ်ယွၤအဘျုး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလီၤဘၣ်အဝဲသ့ၣ်လီၤ. ပှၤတီယွၤဘျုး သ့ၣ်ညါမးအံၤန့ၣ်လီၤ. သ့ၣ်ညါက့ၤကစၢ်ယွၤအဘျုးအဖှိၣ်အံၤန့ၣ်လီၤ. တဘျီညါအံၤ ပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ပှၤတီတတီခဲလၢာ်အဂီၢ် ယွၤဘျုးဒိၣ်ဝဲဒ်ထံထီၣ်လီၤ. အခီပညီန့ၣ် ပှၤအတီ ပှၤတတီခဲလၢာ်အဂီၢ် ကစၢ်ယွၤအဘျုးန့ၣ် ဒိၣ်ဝဲဒၣ်ဒ်ထံထီၣ်ပၢၤအသိးန့ၣ်လီၤ. ဒ်လါ December အလါအသိးန့ၣ်ဒီး ကစၢ်သးဘိယ့ၣ်ၡူးခရံာ်ဟဲလီၤအိၣ်ဖျဲၣ်ထီၣ်ဒၣ်လၢပှၤခဲလၢာ်အဂီၢ်လီၤ. အခီပညီန့ၣ်ဒီး မ့ၢ်လၢစီၤပၤဟ့ရိာ် လူၤဃုမၤသံအီၤအဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ်အသးတဟးဂီၤဘၣ်. ကစၢ်သးဘိယ့ၣ်ၡူးခရံာ် မၤလၢပှဲၤဒၣ်အတၢ်တိာ်အတၢ်မုၢ်လၢ်လၢကအုၣ်က့ၤခီၣ်က့ၤ ပှၤဟီၣ်ခိၣ်ဖိခဲလၢာ်အဂီၢ်လီၤ. အဆၢဖိ 8 န့ၣ် စံးဝဲဒၣ်လၢ ကဘျဲအီၤလၢနဟံၣ်အသိချါ ဒီးနကဒုးအီၤလၢနတၢ်မုၢ်လၢ်အထံကျိလီၤ. အဝဲန့ၣ် ပှၤတီပှၤတတီသ့ၣ်တဖၣ်ခဲလၢာ်ခဲဆ့အဂီၢ်န့ၣ် အဝဲန့ၣ်ကစၢ်ယွၤန့ၣ်န့ၣ် ကဒုးလၢပှဲၤအီၤလၢတၢ်မုၢ်လၢ်အထံကျိ, နတၢ်မုၢ်လၢ်အထံကျိ, အဂ့ၢ်ဒ်အံၤ, တၢ်မူအထံထီၣ်ပၢၤန့ၣ်အိၣ်ဒီးနၤလီၤ. အဃိသတးန့ၣ် ကစၢ်ယွၤအိၣ်ဒီးတၢ်အဲၣ်အလၢအပှဲၤလၢပှၤတီပှၤတတီသ့ၣ်တဖၣ် ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်အံၤန့ၣ်လီၤ. တၢ်မၤလိတၢတမံၤန့ၣ် တတီအၢလီၤမံကူၣ်ဖး, ပှၤလၢပှၤတတီတလိၤစ့ၢ် အၢဒီးလီၤတၢ်ဒီးမံဒီးကူၣ်ထီၣ်ဖးလီၤတၢ်, တၢ်ဂ့ၤတူၢ်ဝဲ ဒံဒါမးအံၤန့ၣ်လီၤ. တၢ်ဂ့ၤန့ၣ်လၢာ်ကွံာ် တူၢ်ကွံာ်ဝဲဒၣ်ဒီး တၢ်အိၣ်မူန့ၣ် ကဒံကဒါအါမးအံၤန့ၣ်လီၤ. အဝဲအံၤန့ၣ် မ့ၢ်ဖဲအဆၢဖိ 1 ပလၢ 4 လီၤ. အခီပညီန့ၣ် ဆိကမိၣ်တၢ်အၢလၢအလီၢ်မံအပူၤ ပာ်ဆၢထၢၣ်အသး လၢကျဲတဂ့ၤဘၣ်အပူၤ, တသးဟ့ဘၣ်တၢ်အၢဘၣ်. အခီပညီန့ၣ် ပှၤတတီတလိၤဆၢန့ၣ်န့ၣ် အဝဲန့ၣ်ကူၣ်ထီၣ်ဖးလီၤတၢ် ဆိကမိၣ်ဆိကမးတၢ် လွဲကဒံလွဲကဒါတၢ် အဃိသတးန့ၣ် တၢ်ခဲလၢာ်န့ၣ်န့ၣ် ကဒံကဒါကွံာ်ဝဲဒၣ်အံၤန့ၣ်လီၤ. တတီအၢလီၤ မံကူၣ်ဖး အခီပညီန့ၣ်န့ၣ် လၢလီၢ်မံအပူၤန့ၣ်န့ၣ် ကူၣ်ထီၣ်ဖးလီၤတၢ်ဒီးမုၢ်ဆ့ၣ်ဝါထီၣ်န့ၣ်ဒီး ပၢၢ်ထီၣ်ဒီးမၤတၢ်လီတၢ်အၢတၢ် မၤကဒံကဒါကွံာ်တၢ်အိၣ်မူခဲလၢာ်ခဲဆ့ အဝဲပထံၣ်ဘၣ်လၢဒၣ် 1 မိၤၡ့အဆၢဒိၣ် 6 အညါပူၤဒဲး ပှၤဟီၣ်ခိၣ်ဖိ အိၣ်ဒီးတၢ်အၢတၢ်သီ ကူၣ်ထီၣ်ဖးလီၤတၢ် ဒီးဂဲၤဆၢထၢၣ် ဒီးမၤတၢ်အၢတၢ်သီအဃိသတး ကစၢ်ယွၤကစံၣ်ညီၣ်ကွံာ်ဝဲဒၣ်သ့ၣ်တဖၣ်လီၤ. ဘၣ်ဆၣ်က့န့ၣ်ဒီး ဖဲအံၤဒုဒီး အဝဲအံၤန့ၣ် ကစၢ်ယွၤအဘျုးန့ၣ် အိၣ်လၢပှဲၤဝဲဒၣ်အံၤန့ၣ်လီၤ. တၢ်မၤလိ 2 အံၤန့ၣ် ယွၤဘျုးလၢပှဲၤခဲလၢာ်အဂီၢ် ထံမုၢ်ကပီၤ ဒီးဘျဲးအီၤ, အခီပညီန့ၣ် ကစၢ်ယွၤန့ၣ် ဟ့ၣ်လီၤပှၤလၢထံမူအကျိ, ဒီးကစၢ်ယွၤန့ၣ် ဟ့ၣ်လီၤပှၤလၢတၢ်ကပီၤ, အခီပညီန့ၣ် ဒီးဘျဲးဒုးဘျဲးအီၤအီၤ, ဒီးနဒုးဟ့ၣ်အီၤလၢတၢ်ကပီၤလီၤ. လံာ်စီဆှံန့ၣ်တဲဒၣ်လၢ ဒုးအီၤဒီးထံမူကျိ, ထံမူအထီၣ်ပၢၢ်ဒီးနၤလီၤ. နလၤနကပီၤအကျါန့ၣ် ပထံၣ်ဘၣ်တၢ်ကပီၤလီၤ. အဃိသတးန့ၣ်ဒီး ကစၢ်ယွၤ အခီပညီန့ၣ် ဒုးအီပှၤလၢထံမူအကျိ, လၢအယွၤလီၤ. တဘိယူၢ်ဃီဒီးကစၢ်ယွၤဒုးထံၣ်ပှၤလၢအတၢ်ကပီၤန့ၣ်လီၤ. အဃိသတးန့ၣ် ပမၤထါဒီးပစံးလၢယွၤဘျုးလၢပှဲၤခဲလၢာ်အဂီၢ် ထံမူကပီၤ ဒီးဘျဲးအီၣ်, ဘျဲးအီၣ်ဘျဲးအီလီၤ. ပှၤအၢပှၤသီသ့ၣ်တဖၣ်စ့ၢ်ကီးန့ၣ် ဘျဲးအီၣ်ဘျဲးအီတၢ်လၢဒၣ်အတၢ်အၢတၢ်သီအပူၤ, ဒီးပှၤတီပှၤလိၤသ့ၣ်တဖၣ်စ့ၢ်ကီး ဘျဲးအီၣ်ဘျဲးအီဝဲဒၣ်လၢတၢ်တီတၢ်လိၤအပူၤ, ဒီးအဝဲဒ်ဒီးကစၢ်ယွၤဒ်ဒီး အဘျုးဒိၣ်ဝဲဒၣ်လၢပှၤခဲလၢာ်အဂီၢ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် တတီတၢ်အၢတ့ၢ်လီၤကွံာ်, သ့ၣ်ညါဘျုးဂီၢ် တမၤယံာ်, အခီပညီ ယွၤအဘျုးဒိၣ်ဝဲလၢပှၤခဲလၢာ်အဂီၢ် ဘၣ်ဆၣ်က့န့ၣ်ဒီး ပှၤတတီတၢ်အၢန့ၣ် ကစၢ်ယွၤကတ့ၢ်လီၤကွံာ်အီၤလီၤ. အဝဲအံၤန့ၣ် တၢ်အၢလီၤဃံၤလံ, ဘၣ်တၢ်တ့ၢ်လီၤကွံာ်အီၤ, ဒီးဂဲၤဆၢထၢၣ်တသ့ဘၣ်. ဖဲန့ၣ် ပှၤမၤတၢ်အၢလီၤဃံၤလံ, အဝဲအံၤန့ၣ် လီၤဃံၤဝဲဒၣ်, မ့ၢ်မၤကဒံကဒါတၢ် ကဒံကွံာ်ဒံဖျိးကွံာ်ဝဲဒၣ်, ဒီးဂဲၤဆၢထၢၣ်က့ၤတသ့ဘၣ်. အခီပညီန့ၣ် ပှၤတီပှၤလိၤဒုဒီး မ့ၢ်လီၤဃံၤနွံဘျီဘၣ်ဆၣ်က့န့ၣ်ဒီး ကဆၢထၢၣ်က့ၤကိးဘျီလီၤ. ပှၤတီလီၤဃံၤနွံဘျီဘၣ်ဆၣ်က့န့ၣ်ဒီး ကဂဲၤဆၢထၢၣ်က့ၤကိးအဘျီဒဲးအံၤန့ၣ်လီၤ. မ့မ့ၢ်ပှၤတတီတလိၤန့ၣ် အဝဲအံၤန့ၣ်န့ၣ် ယွၤဒုးလီၤဃံၤကွံာ်အီၤ, ဒီးအဝဲအံၤန့ၣ်ဒီး မၤယံာ်နဘျုးနဖှိၣ်လၢပှၤလၢအသ့ၣ်ညါနၤအဂီၢ်, ဒီးနတၢ်တီတၢ်လိၤလၢပှၤလၢအသးလိၤအဂီၢ်န့ၣ်တက့ၢ်. အခီပညီ မၤယံာ်ထီၣ်နဘျုးနဖှိၣ်, အခီပညီန့ၣ် ပှၤတီပှၤလိၤအသးအလိၤအဂီၢ်န့ၣ်တက့ၢ်. အခီပညီ ကစၢ်ယွၤအဘျုးအဖှိၣ်ကအါဝဲလီၤ. လၢပှၤတီပှၤလိၤ ပှၤလၢအသူၣ်လိၤသးအဂီၢ်န့ၣ်န့ၣ် အဝဲမ့ၢ်ပှၤတတီတလိၤဒ်ဒီး အဝဲအံၤန့ၣ် ကဘၣ်တၢ်တ့ၢ်လီၤကွံာ်အီၤဒီး ကဒံကွံာ်ဒံဖျိးဒီး ကဟါမၢ်ကွံာ်ဝဲဒၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကစၢ်ယွၤအဘျုးအဖှိၣ်လၢပှဲၤထုးထီၣ်လၢပဂီၢ်လီၤ. မုၢ်နံၤမုၢ်သီတဆိကတ့ၢ်ဘၣ်, ဒီးတၢ်ကိၢ်တၢ်ခုၣ်သ့ၣ်တဖၣ်စ့ၢ်ကီးတဆိကတ့ၢ်တီၢ်ဘၣ်. ကလံၤသီၣ်ဂီၤလၢပကသူပကသါ, ဒီးတၢ်ကပီၤလၢပကဒိးန့ၢ်အီၤ, တၢ်အီလၢပဒိးန့ၢ်အီၤ တဆိတ့ၢ်ဘၣ်. မ့တမ့ၢ်လၢတၢ်ဒုးတၢ်ယၤအဃိသတးန့ၣ်ဒီး တၢ်ခဲလၢာ်န့ၣ်လၢပှဲၤလၢပဂီၢ်လီၤ. ဒီးခဲအံၤ ကစၢ်ဧၢ, ကွၢ်လီၤက့ၤပှၤလၢပကအိၣ်မူလၢတၢ်တီတၢ်လိၤအပူၤ, ဒီးပသုတဒံကွံာ်ဒံဖျိး ဟါမၢ်ကွံာ်တဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.